ခရံာ် အတၢ်ဃူတၢ်ဖိး လၢတဘျီဆၢဂ့ၤတ့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်, ယနာ်လၢတနံၤညါအံၤ ကစၢ်ခရံာ်မ့ၢ်အိၣ်လၢပသိးပကျါန့ၣ်, မ်ဝဲဒၣ်ကတဲပှၤ တၢ်ကတိၤတထံၣ်လီၤ. မ်တၢ်ဃူတၢ်ဖိး မ်တၢ်မုာ်တၢ်ပၢၤအိၣ်ဒီးသုတက့ၢ်. တၢ်ဘျုးဒိၣ်မးလၢတနံၤညါအံၤ ပဝဲသ့ၣ်တဖၣ် ပအိၣ်ဒီးကစၢ်အကလုၢ်ကထါ လၢတဆီတလဲဘၣ်, လၢဟးဂီၤတသ့ဘၣ်. ဒီးတနံၤညါအံၤ ပမ့ၢ်ကွၢ်ဝဲဒၣ်ဖဲလံာ် 1 ပ့းတရူး အဆၢဖးဒိၣ် 5 အဆၢဖိ 7 န့ၣ် လံာ်စီဆှံတတီၤအံၤပနၢ်ဟူဒၣ်, ပမ့ၢ်တဲဝဲဒၣ်တနဲၣ်နဲၣ်, ပမ့ၢ်တဲ, ဘၣ်ဆၣ် မ့ၢ်ဝဲဒၣ်လံာ်စီဆှံတခါ လၢတနံၤညါအံၤ ပဘၣ်ဆိကမိၣ်က့ၤအီၤ အဂ့ၢ်ဒ်လဲၣ်, စးထီၣ်ဝဲဒၣ်ဒ်လဲၣ်, ကယဲၢ် သုတၢ်ဘၣ်ယိၣ်ဘၣ်ဘီ, စီၤမ့ၢ်ကွၢ်လၢ ကလီၤဝါအကလီၢ်ကွဲးဒၣ်လၢစံအီၤန့ၣ် ဖဲပကထံၣ်ဘၣ်ဝဲဒၣ် မ့ၢ်ဝဲဒၣ် Warrant of Daily Living အခီပညီန့ၣ်တၢ်မနုၤလဲၣ်န့ၣ် မ့ၢ်ဝဲဒၣ် ကယဲၢ်တၢ်သူၣ်လီၤဘှံးသးလီၤဘှါကိးမုၢ်နံၤ, အခီပညီတုၤပတဲဝဲဒၣ် တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် လံာ်စီဆှံတတဲဝဲဒၣ်တခါဘၣ်, သူဝဲဒၣ်လၢကယဲၢ်, အဃိပဝဲကိးဂၤဒဲးပအိၣ်ဒၣ်လီၤလၢ တၢ်ကိၢ်တၢ်ဂီၤ တၢ်ကီတၢ်ခဲလၢသနၢၣ်ခဲလၢာ်လီၤ. အဖိသၣ်သ့ၣ်တဖၣ်စ့ၢ်ကီး က့ၤတၢ်ဒိးစဲးဘူးထီၣ် ပထံၣ်ဘၣ်လၢအိၣ်ဒီးတၢ်ကိၢ်တၢ်ဂီၤ, သူၣ်စၢ်သးဘီၣ်သ့ၣ်တဖၣ် ကသးခုလၢသူၣ်စၢ်သးဘီၣ်အဃိဧါ, ဘၣ်ပျံၤဘၣ်ဖုးတၢ်ဘၣ်ဃ့ၢ်ထီၣ်ဃ့ၢ်လီၤ, မိၢ်ပၢ်သ့ၣ်တဖၣ် ဘၣ်ဘၣ်ယိၣ်ဘၣ်ဘီဒ်န့ၣ်အသိး, ကွၢ်ကဒီးလၢမိၢ်ပၢ်အတီၢ်န့ၣ် အိၣ်ဒီးကဘၣ်လုၢ်အီၣ်လုၢ်အီဖိဒ်လဲၣ်, ဖိသ့ၣ်တဖၣ်မ့ၢ်ဘၣ်ဆူးဘၣ်ဆါ, စရီပထံၣ်ဘၣ် သးပှၢ်သ့ၣ်တဖၣ်, သနၢၣ်သ့ၣ်တဖၣ်ကိးသနၢၣ်ဒဲး ပှၤကိးဂၤဒဲး အိၣ်ဒီးတၢ်ဘၣ်ယိၣ်, အိၣ်ဒီးတၢ်ကီတၢ်ခဲ လၢဘၣ်ကနိဝဲဒၣ်တနံၤဒီးတနံၤန့ၣ်လီၤ. ဘၣ်ဆၣ်လံာ်စီဆှံအီၤတကတၢၢ်ဝဲဒၣ်ဖဲန့ၣ်ဘၣ်, ကတၢၢ်ဝဲဒၣ်ဒ်လဲၣ်, ပာ်ထီၣ်လၢအဝဲဒၣ်အလိၤ ခဲလၢာ်, မုၢ်ကယဲၢ်, တၢ်ကီတၢ်ခဲခဲလၢာ်န့ၣ် တဲပာ်ထီၣ်လၢအလိၤ, ဒီးအကတၢၢ်လၢအဝဲသ့ဝဲဒၣ်အဖံးန့ၣ်, ခီပညီလံာ်စီဆှံတဆၢအံၤအဖံးန့ၣ် မ့ၢ်ဝဲဒၣ် အဂ့ၢ်ဒ်အံၤ, အသးအိၣ်သုလီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကမၤလိသကိးကစၢ်ကလုၢ်ကထါ လၢအမ့ၢ်ဒၣ်ကစၢ်ယွၤအသးအိၣ်နၤ, ကစၢ်ယွၤအသးအိၣ်နၤ, ကစၢ်ယွၤအသးအိၣ်နၤယၤဒိၣ်မးန့ၣ်လီၤ. အဃိပကကွၢ် တၢ်ကီတၢ်ခဲ လၢစီၤယိၤဘး ဘၣ်လဲၤခီဖျိဝဲန့ၣ်, ပမ့ၢ်ကွၢ်ထဲတၢ်ဆၢကတီၢ်တကတီၢ်ဃီအပူၤန့ၣ်, နၢ်ဟူဝဲဒၣ်တၢ်ကစီၣ်လၢဆၣ်ဖိကီၢ်ဖိသ့ၣ်တဖၣ်လီၤမၢ်, နၢ်ဟူဝဲဒၣ်လၢတၢ်စိာ်တ့ၢ်အီၤ, နၢ်ဟူလၢအဖိလံၤသ့ၣ်တဖၣ် ကလံၤမုၢ်မၤဟးဂီၤ တထးအံၤဃီလီၤ. ပထံၣ်ဘၣ်လၢပှၤဟဲက့ၤဃ့ၢ်စီၤတၢ်ကစီၣ် ဘၣ်ဆၣ်တၢ်လၢဘၣ်သူၣ်ဘၣ်သးယၤဒိၣ်မးန့ၣ်, ပမ့ၢ်အိးထီၣ်ကွၢ်ဝဲဒၣ်လံာ်စီဆှံဖဲလံာ်ယိၤဘးအဆၢဖးဒိၣ် 42 အဆၢဖိ 16 ဒီး 17 န့ၣ်တဲဝဲဒၣ်ဒ်လဲၣ်, ဒီးစီၤယိၤဘးမူဝဲလၢတၢ်န့ၣ်အလီၢ်ခံန့ၣ်, ပမ့ၢ်ကွၢ်လၢလံာ်စီဆှံပယီၤကျိာ်န့ၣ် တဲဝဲဒၣ်ဒ်လဲၣ်, မှန်ကန်စွာ အသက်ရှင်၍ ယဖးယပျီဘၣ်ယၤ, အဂ့ၢ်ဒ်လဲၣ် တၢ်ကွၢ်ဆၢၣ်မဲာ်ဒ်အဝဲဘၣ်လဲၤခီဖျိဒ်ယဲဒ်ယဆိကမိၣ်, ယတုၤတပှဲၤပျၢ်လဲၣ်. နမၤဝးနသးလၢသပၢၤက့ၤ, တၢ်ယမဲာ်ဝဲဆၣ်ဖိတဖျၢၣ်ဒီးမၤန့ၢ်ဆါ, ပှၤတနီၤဝ့တဖျၢၣ်ခံဖျၢၣ်တုၤတပှဲၤဘၣ်, အကဲအဝ့ဒီဂၤ, ဖိသံ, တၢ်တအိၣ်နီတမံၤလၢ တံၤသကိးသ့ၣ်တဖၣ်လၢဟဲတဲအီၤအခါန့ၣ် ကဘၣ်ဆ့ၣ်နီၤသကိးလၢမဲာ်ခိၣ်လီၤ, ဆိကမိၣ်ကွၢ် 7 လါ တၢ်ဒ်တၢ်ဆၢကတီၢ်တခါအံၤန့ၣ်, ဘၣ်ဆၣ်လံာ်စီဆှံတဲ စီၤယိၤဘးမူဝဲလၢတၢ်န့ၣ်အလီၢ်ခံ, အခီပညီန့ၣ် အဝဲဒၣ်တလဲၤခီဖျိလၢတၢ်အ့န့ပှိၤပှီၢ်ဘၣ်, အဝဲလဲၤခီဖျိလၢတၢ်မနုၤလဲၣ်, တၢ်မၤနၢၤလၢတၢ်မနုၤလဲၣ်, တၢ်ဘၣ်ကစၢ်ယွၤအသးလီၤ. အဃိန့ၣ် တနံၤညါအံၤ စံးဆၣ် ကယဲၢ်တၢ်ဘၣ်ယိၣ်ဘၣ်ဘီန့ၣ်ပအိၣ်ဒၣ်လၢအပူၤလီၤ. ဘၣ်ဆၣ်အရ့ဒိၣ်လၢပသုတအိၣ်လၢ အသုတအိၣ်လၢပဝဲသ့ၣ်တဖၣ်ပပူၤ, အဂီၢ်န့ၣ် တနံၤအံၤကစၢ်ယွၤမၢပပာ်ထီၣ်ဝဲဒၣ် လဲၤဝဲဒၣ်အလိၤန့ၣ်လီၤ. ပကွၢ်ကဒီးစီၤယိၤသး ဖဲ 1 မိၤၡ့ 41, 41 တုၤလၢ 45 န့ၣ် အဝဲဒၣ်တၢ်လဲၤခီဖျိလၢအဒီပုၢ်ဝဲၢ်သ့ၣ်တဖၣ် ဆီၣ်သနံးအီၤဖဲ စးထီၣ် 17 နံၣ်န့ၣ်, ဘၣ်လဲၤခီဖျိဝဲဒၣ်, ဘၣ်လီၤလၢဃိာ် ပှၤဆိကမိၣ်ကမၣ်အီၤတုၤဒၣ်လဲာ်, လၢအဝဲဒၣ်ဘၣ်တုၤဝဲဒၣ်လၢဃိာ်ပူၤ, ဘၣ်ဆၣ်ဖဲအဆၢကတီၢ်ဘၣ်ဒီး အဝဲဒၣ်ဒိးန့ၢ်ဝဲဒၣ် တၢ်ခွဲးတၢ်ယာ်တုၤဒၣ်လဲာ်တဲဒၣ်, မ့တမ့ၢ်လၢစီၤယိၤသးဘၣ်အသးဒီးသုဟူးဒၣ်လဲာ် တန့ၢ်ဘၣ်. အခီပညီန့ၣ် အဝဲဒၣ်လဲၤခီဖျိတုၤဒၣ်လဲာ် ကစၢ်ယွၤအနာ်န့ၢ်အီၤ ဒီးပာ်ထီၣ်ထီအီၤတုၤဒၣ်လဲာ်လၢ ကပၢထံပၢကီၢ်န့ၣ်လီၤ. အဃိ တနံၤညါအံၤ သမ္မတတဂၤ အဝဲထီၣ်စီၤပၤသီသီန့ၣ် တဲတဘၣ်ဘျးလီၤယဂီၢ်လၢတၢ်ဖီခိၣ်တဂ့ၤ. တၢ်လၢသမ္မတန့ၣ် တမ့ၢ်နဘၣ်ဘျးလီၤအဂီၢ် တမ့ၢ်ပုဂ္ဂိုလ်စံထူးပြပုဂ္ဂိုလ် မ့ၢ်ခီ အဝဲကဘၣ်မၤထံကီၢ်တၢ်ဖံးတၢ်မၤန့ၣ်လီၤ. အအံၤမ့ၢ်တၢ်တခါလၢလီၤကမၢကမၣ်ဒိၣ်မးလီၤ. ကဲကွၢ်ဒီးစီၤပီလူး ဃ့တကလုာ်နၤဝဲဒၣ်, ဖဲလံာ်မၤတၢ 2 ကရံၣ်သူး အဆၢဖးဒိၣ် 12 အဆၢဖိ 8 န့ၣ်, တၢ်ဆှုၣ်လၢအိၣ်လၢယပူၤမး ကစၢ်ဧၢ တဘၣ်ဒုးဘၣ်ကီယၤတဂ့ၤ. ထုးထီၣ်ကွံာ်န့ၢ်ယၤ ထုးထီၣ်ကွံာ်န့ၢ်ယၤ ဘၣ်သၢဘျီညါ, ဘၣ်ဆၣ်ပထံၣ်ဘၣ်ဝဲဒၣ်တန့ၢ်ဘၣ်. အဃိန့ၣ် ပထံၣ်ဘၣ်ဝဲဒၣ် အဝဲဒၣ်အတၢ်အိၣ်မူန့ၣ် တမ့ၢ်ပှၤလၢအတူၢ်ဆူၣ်သးလၢ တၢ်ကီတၢ်ခဲအပူၤဘၣ်. မ့ၢ်အဝဲသ့ၣ်ဂဲၤဆၢထၢၣ်တၢ်ဘၣ်ဘၣ်န့ၣ်လီၤ. အဃိတနံၤညါအံၤပဝဲ လၢပဘၣ်ကွၢ်ဆၢၣ်မဲာ်ဒီးထံကီၢ် တၢ်တခါအံၤ ပှၤလၢပျၢၤသ့ၣ်တဖၣ်ဘၣ်ကွၢ်ဆၢၣ်မဲာ်တ့ၢ်လီၤ. တၢ်ဆူးတၢ်ဆါ မ့ၢ်ဒၣ်အပျဲၢ်အဘီၣ်သ့ၣ်တဖၣ်ဘၣ်လဲၤခီဖျိတ့ၢ်လီၤ. ဒ်န့ၣ်အသိး တၢ်အိၣ်သး ကျိၣ်စ့ တၢ်အီၣ်တၢ်အီ တၢ်ဆီၣ်သနံး တၢ်လဲၤတၢ်က့ၤကီခဲ တနံၤညါအံၤ ပကမ့ၢ်သကိးပှၤသ့ၣ်တဖၣ်လၢ ဒီးနီၢ်မတၤလဲၤခီဖျိဝဲဝံၤဒီး အိၣ်မူဝဲဒၣ်ဒ်ကစၢ်ယွၤအတၢ်မ့ၢ်တၢ်အသိး, အခီပညီန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး လၢမံၤစီၤယိၤဘးအလီၢ်, မံၤစီၤယိၤသးအလီၢ်, မံၤစီၤပီလူးအလီၢ်န့ၣ်, မ်တနံၤညါအံၤပကမ့ၢ်ဝဲဒၣ်ပမံၤသ့ၣ်တဖၣ် လၢပလဲၤခီဖျိအီၤန့ၣ်, လဲၤခီဖျိအီၤသ့အဂီၢ်န့ၣ်, ယဲဒ်ကစၢ်ယွၤကတိၤတၢ်ဒီးယၤ ဒီးဟ့ၣ်ဂံၢ်ဟ့ၣ်ဘါယၤဒ်န့ၣ်အသိးန့ၣ်, ယနာ်လၢတနံၤညါအံၤပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး, တနံၤညါအံၤလံာ်စီဆှံ လၢအကွဲးအသးပှၤသ့ၣ်တဖၣ်အံၤန့ၣ် တလဲၤခီဖျိဘၣ်တၢ်တအိၣ်နီတဂၤဘၣ်. လဲၤခီဖျိဝဲဘၣ်ဆၣ်တဲဒၣ်, ဒီးလဲၤခီဖျိဝဲဝံၤဒီး မ့ၢ်ကွၢ်လၢပယီၤလံာ်စီဆှံတဲဒၣ် မှန်ကန်စွာ အသက်ရှင်သောကြောင့်, အဃိန့ၣ် တနံၤညါအံၤပဝဲသ့ၣ်တဖၣ် ပမ့ၢ်ကစၢ်ဖိမုၣ်ဖိခွါ လၢကစၢ်ယွၤအသးအိၣ်ပှၤဒိၣ်မး လၢပအိၣ်လၢကစၢ်အဂၢၢ်ပူၤန့ၣ် တၢ်ဂ့ၢ်တၢတထံၣ် လၢအဝဲအၢၣ်လီၤတၢ်ဒီးပှၤန့ၣ် တဲဒၣ် ကဝံစၢၤပတၢ်ဝံတၢ်ယိး, ကစၢ်ယွၤအၢၣ်လီၤတၢ်ဒီးပှၤ လၢအသးအိၣ်ပှၤ လၢကဝံစၢၤပတၢ်ဝံတၢ်ယိး, တၢ်လၢတၢ်သးအိၣ်တၢ်ကတိၤတဖျၢၣ်န့ၣ် နဃုအခီပညီလီၤတံၢ်လီၤဆဲး တကတၢၢ်, တုၤပှၤတဂၤနသးအိၣ်အီၤန့ၣ် နအဲၣ်ဒိးမၤဂ့ၤအီၤ, နအဲၣ်ဒိးဟ့ၣ်အီၤ, နအဲၣ်ဒိးမၤစၢၤအီၤ, နမ့ၢ်တသ့ၣ်ညါဒၣ်က့ၤဘၣ်ဆၣ်ဘၣ်မလဲၣ်, အဝဲဒၣ်တုၤနသးအိၣ်အီၤန့ၣ် မ့ၢ်တၢ်တခါ လၢအဝဲဒၣ်နဆၢမၤစၢၤအီၤန့ၣ်လီၤ. အအံၤဒီးမၤပှၤကညီကဒဲကဒဲ တုၤအသးအိၣ်လီၤအသးန့ၣ် ပထံၣ်ဘၣ်လၢတၢ်မနုၤလဲၣ်, အဝဲသ့ၣ်မၤစၢၤလိာ်သး, ကစၢ်ယွၤ အိၣ်ဒီးတၢ်အၢၣ်လီၤလၢအသးအိၣ်နၤ, တုၤယွၤအသးအိၣ်နၤလံဘီဒုး တနံၤအံၤ အဝဲဒၣ်အၢၣ်လီၤတၢ်ဒီးပှၤလၢ ကဝံစၢၤ ပတၢ်ဝံတၢ်ယိး လၢအိၣ်ဒီးပှၤန့ၣ်လီၤ. အဃိန့ၣ် တၢ်လၢကစၢ်ယွၤဒုးဝံစၢၤပတၢ်ဝံတၢ်ယိးလၢပသ့ၣ်ညါအီၤမးတမ့ၢ်ဘၣ်န့ၣ်, ပမ့ၢ်ကွၢ်ဝဲဒၣ်ဖဲ ယၡါယၤအဆၢဖးဒိၣ် 43 န့ၣ်, အဆၢဖိ 3 ဒီး 4 န့ၣ်, ပကထံၣ်ဘၣ်ဝဲဒၣ် 46 နီၤ, 46 အဆၢဖိ 3 ဒီး 4 န့ၣ် အဝဲဒၣ်အၢၣ်လီၤတၢ်ဒီးပှၤလီၤတံၢ်လီၤဆဲး လၢတဲဝဲဒၣ်ဒ်အံၤ လၢအဘၣ်တၢ်စိာ်အီၤလၢအမိၢ်ဒၢလီၢ်ပူၤလံၤလံၤ, အခီပညီန့ၣ်လၢပအိၣ်လၢမိၢ်ဒၢလီၢ်ပူၤလံၤလံၤန့ၣ်, ကစၢ်ယွၤစိာ်ပှၤပံသး, ဒီးယမ့ၢ်အဝဲဒၣ်တုၤလီၤသုသးပှၢ်, ဒီးတုၤသုခိၣ်ဝါ, ယကစိာ်သုလီၤ. အအံၤကစၢ်ယွၤတဲ ပဝဲပစီၣ်တကဲဘၣ်, ယဲဒၣ်ယမၤတ့ၢ်, ဒီးယကစိာ်တၢ်, မ့ၢ်မးယကဝံတၢ်ယိးတၢ်, ဒီးယကမၤပူၤဖျဲးတၢ်လီၤ. အအံၤကစၢ်ယွၤ တမ့ၢ်လၢအဝဲဒၣ်ပမၢကစၢ်ယွၤဧၢမၤနီၢ်, ကစၢ်ယွၤဧၢမၤနီၢ်, တမ့ၢ်ပမၢ, အဝဲဒၣ်ကိၢ်ဝး အိၣ်ဒီးသးအိၣ်ပှၤလၢကဝံစၢၤပတၢ်ဝံတၢ်ယိးလီၤ. အဃိတနံၤအံၤပှၤလၢဟဲဘါယွၤန့ၣ်, အိ ပဝဲသ့ၣ်တဖၣ် ပဟဲဘါယွၤန့ၣ် တၢ်မနုၤတၢ်ကီတၢ်ခဲမးတအိၣ်ဒၣ်အိၣ်ဒၣ် ပဟဲစံးဘျုးကစၢ်ယွၤသဲးသဲးလီၤန့ၣ် ယဆိတပာ်နီတဂၤ, ကျိၣ်စ့တၢ်ကီတၢ်ခဲကအိၣ်, ဒ်န့ၣ်အသိးတနီၤဘၣ်ဆူးဘၣ်ဆါအဃိကအိၣ်, တနီၤဟံၣ်ဖိဃီဖိ တနီၤဖိဘၣ်ဒီးစဲး, ကအိၣ်အမျိုးမျိုး, ပှၤဟဲထီၣ်လၢကစၢ်ယွၤမဲာ်ညါ တၢ်ဝံတၢ်ယိးကပာ်တဂၤတမျိုးလီၤ. ဘၣ်ဆၣ်အရေးကြီးလၢတဘၣ်က့ၤစိာ်တဂ့ၤ. ပှၤတနီၤဟဲဝံဟဲဝံဂၤတစ့ၣ်ဆါကစၢ်ယွၤက့ၤစိာ်က့ၤဝဲဒၣ်ဝဲ. အဃိန့ၣ် တနံၤအံၤတုၤပဟဲလၢကစၢ်ယွၤအမဲာ်ညါလံန့ၣ်, သုဟဲစိာ်တၢ်ဝံတၢ်ယိးသ့ၣ်တဖၣ်အံၤန့ၣ် ပာ်ထီၣ်စ့ၢ်ကီးခဲလၢာ်ခဲဆ့. အဃိ ပထံၣ်ဘၣ်ဝဲဒၣ်လၢထါစံးထီၣ်ပတြၢၤ 69 စ့ၢ်ကီး, အဝဲဒၣ်သိၣ်လိပဝဲဒၣ် 68 အဆၢဖိ 19 န့ၣ်ဒီး, ယွၤလၢအဝံ ပတၢ်ဝံတၢ်ယိး တနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤအီၤတက့ၢ်. တနံၤညါအံၤ ပဝဲသ့ၣ်တဖၣ် ပဘၣ်ဆိၣ်ဂ့ၤဒိၣ်မးလီၤ. ပအိၣ်ဒီးပ bodyguard လၢမ့ၢ်ဒၣ်မူခိၣ်ကလူးလၢကစၢ်ယွၤပာ်လီၤန့ၢ်ပှၤ, ဒီးကစၢ်ယွၤ, တၢ်လၢကစၢ်န့ၣ် ဝံဘိအပျဲၢ်အတၢ်ဝံတၢ်ယိးတဘျီဘျီဧါ. ဘၣ်ဆၣ်ဒ်အံၤ ကစၢ်ယွၤအၢၣ်လီၤတၢ်ဒီးပှၤ လၢတၢ်မနုၤလဲၣ်, အဝဲဝံ ပတၢ်ဝံတၢ်ယိးတနံၤဘၣ်တနံၤလီၤ. အဃိန့ၣ်မိၢ်တဂၤ အဝၤသံသဒၣ်အီၤ, ဒီးအဝဲဒၣ်အိၣ်တ့ၢ်ဒီးအဖိခွါခံဂၤ, ဒီးတုၤနပၢ်တအိၣ်လၢၤန့ၣ် နမဲာ်သးအံၤလီၤ. ဖဲန့ၣ်န့ၣ် အမိၢ်န့ၣ်ဘၣ်လုၢ်ဒိၣ်ထီၣ်ဖိခံဂၤ, အဝဲဒၣ်အိၣ်ဒီးအတၢ်မၤနၢၤအိၣ်ဒီး ဟးဆူၣ်တၢ်လၢပှၤဟံၣ်န့ၣ်, စီၤခဝၣ်သဲးန့ၣ်, နဟးဆူၣ်တၢ်နတိၢ်ကဝၣ်, ဘၣ်ဆၣ်တဲဒၣ်ဖိခွါခံဂၤ ဒ်သိးအသးသုတအ့ၣ်သုတဆံးတဂ့ၤအဂီၢ်န့ၣ်, တဲဝဲဒၣ်ဒ်လဲၣ်, ဖိသ့ၣ်, တဘၣ်အါငဲၢ်တဂ့ၤ, သုပၢ်မ့ၢ်တအိၣ်လၢၤဘၣ်ဆၣ် ယအိၣ်ဒံး, သုမိၢ်အိၣ်ဒံး, တၢ်လၢသုသးလီန့ၣ်, ဒ်သုပၢ်အိၣ်အသိး ယကမၤန့ၢ်သု, ဘၣ်ဆၣ်မိၢ်တခါလီၤ. ဃ့ဆိ တဲဆိယၤခံနွံ, အဂ့ၢ်ဒ်လဲၣ်, သုပၢ်ပာ်တ့ၢ်ဝဲဒၣ် ဘၣ်အလံာ်အိၣ်တဘ့ၣ်, ဘၣ်အလံာ်ဖိ, အခီပညီပၢ်စူးဃာ်ဝဲဒၣ်တိၢ်အလံာ်အိၣ်တဘ့ၣ်. ဖဲဖိခံဂၤန့ၣ် အိ အပၢ်မ့ၢ်တအိၣ်လၢၤဘၣ်ဆၣ် အပၢ်စူးဃာ်ဝဲဒၣ်တိၢ် လၢပဂီၢ်အိၣ်ဝဲဒၣ်ကစီဒီအဃိန့ၣ် အဝဲသ့ၣ်မ့ၢ်လိၣ်ဝဲဒၣ် လံာ်ပှ့ၤလဲၢ်ပှ့ၤကၠိပှ့ၤတၢ်ပှ့ၤခဲလၢာ်ခဲဆ့န့ၣ်, မိၢ် အဝဲသ့ၣ်တဲဆၢခံနွံဒီး တုၤအဝဲသ့ၣ်ဖျိထီၣ်တုၤ တုၤဖျိထီၣ်ခီလံာ်ကၠိကဲထီၣ်ပှၤကူၣ်ဘၣ်ကူၣ်သ့, ဖဲန့ၣ်အဝဲသ့ၣ်တဖၣ် ဒီပုၢ်ဝဲၢ်ခံဂၤန့ၣ် အဝဲသ့ၣ်အဲၣ်ဒိးသ့ၣ်ညါဝဲဒၣ်အမိၢ် လၢအပၢ်သံအခါန့ၣ် ပာ်တ့ၢ်န့ၢ်ပှၤ ဘၣ်အလံာ်တဘ့ၣ်အပူၤန့ၣ် တိၢ်ထဲလဲၣ်, ဒီးအဝဲသ့ၣ်က့ၤဒီးအမိၢ်ပျၢ်အီၤ, အပၢ်သံအခါန့ၣ် လၢဘၣ်အလံာ်ပူၤန့ၣ် တိၢ်တအိၣ်နီတဘ့ၣ်. တဲဝဲဒၣ် ဒီးအမိၢ်နမၤဒ်လဲၣ်, ဒီးယတဲသု သုပၢ်ပာ်တ့ၢ်န့ၢ်ပှၤဘၣ်အလံာ်အိၣ်တဘ့ၣ်, ယမ့ၢ်တတဲတိၢ်ထဲန့ၣ်န့ၣ်, ဘၣ်ဆၣ်ဖဲသုဃ့တၢ်တခါအံၤတခါအံၤန့ၣ် ယမၤသကိးတၢ်ဒီးကစၢ်ယွၤ လၢကမၤပှဲၤသုတၢ်လိၣ်န့ၣ်လီၤ. အဃိတနံၤအံၤမတၤမၤမံဒိၣ်ဆိ ကစၢ်ယွၤလၢအဝံစၢၤ ပဟံၣ်ဖိဃီဖိ, ဝံစၢၤပတၢ်အိၣ်ဖှိၣ်, အဝံစၢၤပပှၤကလုာ် အိၣ်ဝဲဒၣ်တဂၤ လၢကယဲၢ်တၢ်ကီခဲသ့ၣ်တဖၣ်, ကယဲၢ်တၢ်ဝံတၢ်ယိးသ့ၣ်တဖၣ်ခဲလၢာ်န့ၣ် အဝဲဒၣ်အသးအိၣ်ပှၤ တမ့ၢ်မူဒါဘၣ်နီၤ. လၢကီၢ်အမဲရကၤယဖးဘၣ်ဝဲဒၣ် counselor သရၣ်တဂၤန့ၣ် အဝဲဒၣ်ကတိၤတၢ်မုာ်မးမုာ်လီၤ. ဂီၤခီ 9 နၣ်ရံၣ်တုၤလၢဟါခီ 3 နၣ်ရံၣ်န့ၣ် အဝဲဒၣ်အိးထီၣ်ဝဲဒၣ်အဆ့ကၤန့ၣ်, ပှၤအဲၣ်ဒိးလဲၤဘၣ်ဝဲဒၣ် counselor တဂၤန့ၣ် ကတိၤတၢ်, ကကတိၤမုာ်အီၤ, ကကတိၤဟ့ၣ်ဂံၢ်ဘါအီၤန့ၣ် တနံၤနံၤပှၤလဲၤတန်းစီ ကါသ့ၣ်တဖၣ်န့ၣ် ရဲၣ်လီၤပသ့အသးန့ၣ် တနီၤနီၤန့ၣ် 3 နၣ်ရံၣ်ဘၣ်လံ အလဲၤတတုၤဘၣ်အသီတနံၤ ခီလၢဖျိလၢ 9 နၣ်ရံၣ်တုၤ 3 နၣ်ရံၣ် တၢ်ဆၢကတီၢ်လ့မ့ၢ်အဃိလီၤ. ကစၢ်ယွၤတလ့မ့ၢ်နၢ်ဖိ ဘါလီၤယွၤလၢဒီဖရဲလီၤနီၤ. တၢ်ဘါဒီဖရဲမ့ၢ်ယမၤတချုးလၢၤဘၣ်. ကစၢ်ယွၤယတထံၣ် အမၤတချုးနီတဘျီ, ပှၤမၤတချုးလၢအဖိသ့ၣ်တဖၣ်, အခီပညီန့ၣ်က့ ပတၢ်မၤအါန့ၢ်ကစၢ်ယွၤ. အဃိန့ၣ် တနံၤအံၤပာ်သူၣ်ပာ်သး မ့ၢ် တနံၤညါအံၤ နတၢ်ဝံတၢ်ယိးလၢအအိၣ်ဒီးနၤအံၤန့ၣ် မ့ၢ်နမၢကစၢ်ယွၤဝံစၢၤနၤကစီဒီဧါ, မ့တမ့ၢ်နဝံဒၣ်နတၢ်. အဃိန့ၣ် ယသ့ၣ်နီၣ်တၢ်ခွဲးတခါ ဖုသးပှၢ်တဂၤ ဟဲက့ၤယီၣ်သ့ၣ်မုၢ်ဒ့လၢကစၢၢ်ခိၣ်, ဒီးဖဲန့ၣ်ဘၣ်လၢသရၣ်တဂၤ အဝဲဒၣ်လဲၤလၢကစၢၢ်ခိၣ် ဟဲက့ၤလီၤဝဲဒၣ်ဒီး သိလ့ၣ် ဖဲန့ၣ်ထံၣ်ဝဲဒၣ်ဖုသးပှၢ်တဂၤယီၣ်သ့ၣ်မုၢ်ဒ့ ဟးကယီကယီ ကနီၣ်နီၣ် ကနီၣ်နီၣ် ဒီးပအိၣ်လၢကစၢၢ်ခိၣ်ဒုး မ့ၢ်နဘၣ်ယီၣ်ဒၣ်သ့ၣ်မုၢ်ဒ့ဒီနံၣ်ဃၣ်ဃၣ်လီၤန့ၣ်, မ့ၢ်လီၤတဲအဖု နသ့ၣ်မုၢ်ဃၢဒိၣ်မး ထီၣ်လၢကါဖီခိၣ် အဝဲနာ်က့ထီၣ် ထီၣ်ဘၣ်ဆၣ်တၢ်တလီၤဆီ, အဝဲကနီၣ်နီၣ်ကနီၣ်နီၣ်လီၤ. ဖဲန့ၣ်ဘျီန့ၣ် သရၣ်န့ၣ်တပာ်သးလဲၤလဲၤဖး ယကွၢ်ဖုတဂၤကပၢၤကနိယွၤအခိၣ်ကနီၣ်, အိၣ်လၢကါဖီခိၣ်န့ၣ်တလီၤဆီ. ဖဲန့ၣ်န့ၣ်တဲဝဲဒၣ် ဖု ဒၢနုာ်လၢသိလ့ၣ်အဖီခိၣ်လံမး, ဘ့ၣ်လီၤကွံာ်ကီး နကုဒီးသ့ၣ်မုၢ်ဒ့လၢနယီၣ်ဃာ်မး, န့ၣ်မးယဘၣ်ယၤလၢနကါကဃၢအဃိ, တၢ်နလဲၤဘၣ်ယိၣ်လၢကါကဃၢ ပှၤတနီၤနီၤအါနၤကစၢ်ယွၤ, ဘၣ်ယိၣ်ဝဲထဲကစၢ်ယွၤကပဲာ်ပၢ်လၢအဝဲသ့ၣ်တဖၣ်အဃိလီၤ. သ့ၣ်ညါတနံၤအံၤ ယၡါယၤအဆၢဖးဒိၣ် 40 အဆၢဖိ 28 တုၤလၢ 29 တဲလဲၣ်, ကစၢ်ယွၤလၢအမ့ၢ်နကစၢ်လၢအမၤစၢၤနၤန့ၣ် တၢ်တဘှံးသးနီတဘျီ, တလီၤဘှံးလီၤဘှါလၢအဝဲဒၣ်အသးအိၣ်နၤအဃိဘၣ်. မ့ၢ်မိၢ်ပၢ် မ့ၢ်တလီၤဘှံးလၢပဃိနီတဘျီန့ၣ်ကွၢ်, တနံၤတနံၤဖီအီၣ်တ့ၤအီၣ်, နမံမးအဝဲမံ, အဝဲနမ့ၢ်အဖိ, နဘၣ်ဃးဒီးအီၤမး, တနံၤညါအံၤနမိၢ်နပၢ်မ့ၢ်တကအုကစွါ မ့ၢ်အဲၣ်နၤထဲအံၤ ဒီးအသးမ့ၢ်အိၣ်နၤထဲန့ၣ် ဆိကမိၣ်ကွၢ်, တနံၤညါအံၤ ခၢၣ်စးလီၤ, တမ့ၢ်ဒ်ကစၢ်ယွၤဘၣ်. အဃိတနံၤညါအံၤ မၤကွၢ်, ကစၢ်ယွၤလၢအသးအိၣ်နၤအံၤန့ၣ် အဝဲဒၣ်တနံၤညါအံၤဘၣ်ဝဲဒၣ်အသး, လၢတနံၤညါအံၤတၢ်ဝံတၢ်ယိးလၢအိၣ်ဒီးပဝဲသ့ၣ်တဖၣ်ခဲလၢာ်ခဲဆ့န့ၣ်, တနံၤညါအံၤအဝဲမၤဝဲဒၣ်သ့, ဒီးအဝဲတမၤစၢၤခံသးဘၣ်, အဝဲဒၣ်မၤဝဲဒၣ်ဘၣ်ဆၢဘၣ်ကတီၢ်လီၤ. အဃိတဘျီဘျီ ပဝဲသ့ၣ်တဖၣ် ဖဲပအိၣ်ဒီးတၢ်ကီတၢ်ခဲ လၢပဘၣ်ဟ့ၣ်က့ၤတၢ်အပှ့ၤန့ၣ်, ဒီးပလဲၤခီဖျိတ့ၢ်အါလံဘျီ ပသးတဒ့ဒီး, ဘၣ်ဆၣ်ပအးလီၤဃာ်လၢကစၢ်စုပူၤလီၤ. တုၤဆၢကတီၢ်ဘၣ် ကစၢ်ယွၤမၤန့ၢ်ပှၤလီၤကမၢကမၣ်ဒိၣ်မးလီၤ. အဃိယတဲထီဘိလီၤ. ဖဲပပှဲၤဒၣ်တၢ်မၢလီၤဟီၣ်ခိၣ်ခါန့ၣ် ကမၤအိၣ်တ့ၢ်ဝဲဒၣ် 100 ဆိကမိၣ်လီၤ. ကမ့ၢ်စ့ၢ်ကီးကဃ့လီၤ. လံအနီၢ်ဟီသးဟီသရၣ်တသးကနီၣ်, အလဲၤမၢယရှဲတၢ်ဘၣ်လၢတၢ်အိၣ်ဖှိၣ်တဖု, ရှဲတၢ်ဘၣ် ကစၢ်ယွၤမ့ၢ်ပှၤလၢအမၤတီကလုာ်လီၤ. လံအန့ၣ်နတၢ်န့ၣ် နဘၣ်ဟ့ၣ်အစု 100 န့ၣ် သီၣ်သးဒိၣ်န့ၢ်တၢ်ကစၢ်ယွၤအကလုၢ်လီၤ. နာ်က့ တၢ်လၢကစၢ်ယွၤတုၤနအးလီၤသးလၢအစုပူၤန့ၣ် အဝဲတသးပ့ၤနီၣ်နၤနီတဘျီဘၣ်. တသးပ့ၤနီၣ်စ့ၢ်ကီးနတၢ်ထုကဖၣ်ဘၣ်. ယဘါယွၤအခါ phone ဟဲသၢဘျီ, ယတဖီဘၣ်. တၢ်ယဘါယွၤန့ၣ် phone လိၣ်ဧါ. ဘါယွၤမံမၤက့ၤဆဲးသၢ ပမုၢ်ဂၤ ဘါသကိးတၢ်ဒီးပှၤစ့ၢ်ကီးလီၤ. တဲဒၣ်သရၣ်ဧၢ, တၢ်မၢလီၤဂီၤမ့ၢ်တၢ်လိၣ်တခါခါဒံးဧါ, ယကဆှၢလီၤတၢ်မၤဘူၣ် 100, ဂီၤခီလဲၤဟ့ၣ်မဲာ်ပြုံးပြုံးလီၤ. အဃိသတးန့ၣ် တနံၤအံၤ အဝဲဒၣ်မ့ၢ်ကစၢ်ယွၤလၢပထံၣ်ဘၣ်ဝဲဒၣ် အဝဲဒၣ်အသးအိၣ်ပှၤ, တမ့ၢ်လၢပဂ့ၢ်အဃိ, မ့ၢ်လၢအဝဲဂ့ၢ်အဃိ, ပဝဲသ့ၣ်တဖၣ် အဝဲဒၣ်အသးအိၣ်ပှၤန့ၣ်လီၤ. အဃိန့ၣ် တနံၤအံၤယတဲ လၢပဝဲကမျၢၢ်လၢမ့ၢ်တနာ်ဒ်မၤတဘၣ်ဘၣ်. အဂ့ၢ်လဲၣ် ကစၢ်အကလုၢ်ကထါန့ၣ် နမ့ၢ်နာ်ဒီးနဂီၢ်, နမ့ၢ်တနာ်ဒီးတမ့ၢ်နဂီၢ်ဘၣ်လီၤ. ခံခါတခါ, ယွၤအသးအိၣ်နၤဒိၣ်မးဖဲနစုကတၢၢ်ခီၣ်ကတၢၢ်န့ၣ်လီၤ. လၢပစုန့ၣ်ကတၢၢ်သ့န့ၣ်, ပခီၣ်န့ၣ်ကတၢၢ်သ့လီၤ. ဘၣ်ဆၣ်တနံၤအံၤကစၢ်ယွၤ အဝဲဒၣ်အကျဲတကတၢၢ်ဘၣ်. ပကထံၣ်ဘၣ်ဝဲဒၣ်ဖဲဒၤနံးယ့လးအဆၢဖးဒိၣ် 3 အဆၢဖိ 16 န့ၣ်, ပမ့ၢ်ကွၢ်ဝဲဒၣ် စီၤမ့ၡး, စီၤၡၤဒြး, စီၤအဘ့းဒနကိၣ် ကျဲကတၢၢ်လံ. ဘၣ်မနုၤလဲၣ် စီၤပၤအမ့ၣ်အူလၢကဲထီၣ် 70 ဆးအံၤန့ၣ်, နးနးယၤယၤမတၤမးလဲၤခီဖျိလၢအဂံၢ်ဘါတသ့, မ့ၣ်အူအဲၣ်ကိၢ် ဝံၤတဲတဲန့ၣ် မၤဒီး 70 ဆး ပှၤလဲၤပၢနုာ်တၢ်မၤသံဒံး လံာ်စီဆှံတၢ် မ့ၣ်အူပျ့ၤဘၣ် တမ့ၢ်မ့ၣ်အူအီၣ်ဒံးအီၣ်ပၢနုာ်အီၤဒံး. ဘၣ်ဆၣ်ဖဲန့ၣ် တၢ်လၢကစၢ်ယွၤအဖိ လၢအစုကတၢၢ်ခီၣ်ကတၢၢ်ဘၣ်ဆၣ်သန့ၤသးလၢကစၢ်ယွၤသ့ၣ်တဖၣ်အံၤန့ၣ် မ့ၣ်အူတကိၢ်ဘၣ်အီၤဘၣ်. တၢ်မ့ၣ်အူလၢအကိၢ်ကတၢၢ်အံၤန့ၣ် ကစၢ်ယွၤအဖိ, ကစၢ်ယွၤဒီတဒၢအီၤ တအီၣ်ဒၣ်လဲာ် တပျ့ၤဒၣ်အဝဲသ့ၣ်ဘၣ်. အဃိန့ၣ် ပထံၣ်ဘၣ်ဒၣ် တၢ်အလီၤပျံၤကတၢၢ်လၢစီၤပၤမၤန့ၣ် ပှၤလၢအအိၣ်လၢကစၢ်ယွၤအပူၤသ့ၣ်တဖၣ်အဂီၢ်န့ၣ် နကမ့ၢ်မဆါပှၤသၢဂၤလီၤ. ပှၤလွံၢ်ဂၤတဂၤလၢနသန့ၤသးလၢအီၤ မ့မ့ၢ်ကစၢ်ယွၤန့ၣ် အဝဲဒၣ်မ့ၢ်ပှၤလၢထီဘိအဒီတဒၢနၤ, ဒီးမ့ၢ်ပှၤတဂၤလၢအမၤဝဲသ့ လၢပဝဲသ့ၣ်တဖၣ်န့ၣ်လီၤ. အဃိယကျဲထီန့ၢ်သုကျဲ ယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်န့ၣ် ကစၢ်ယွၤတဂၤလီၤ. တဲဝဲဘူၣ်မတၤဂၤ တဲတဘူၣ်နီတဂၤဘၣ်. ပဝဲသ့ၣ်တဖၣ် အအံၤမ့ၢ်တၢ်လၢပဘၣ်လဲၤခီဖျိအီၤ, စံးကတၢၢ်ခီၣ်ကတၢၢ် ပကလဲၤခီဖျိပူၤကိးဂၤဒဲးလီၤ. ဘၣ်ဆၣ်တနံၤအံၤကစၢ်ယွၤအသးအိၣ်နၤ, ဖဲနစံးကတၢၢ်ခီၣ်ကတၢၢ်အံၤ နတၢ်မုၢ်လၢ်လၢာ်လံဒၣ်လဲာ်န့ၣ်, တနံၤညါအံၤ ပမ့ၢ်ကွၢ်ဖဲ 2 ပ့းတရူး အဆၢဖးဒိၣ် 1 အဆၢဖိ 3 န့ၣ်, အအံၤမ့ၢ်ဝဲဒၣ်လံာ်စီဆှံ တဆၢလၢအဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ် လၢပခါထီၣ်ပခီၣ်ဆူညါလၢပကလဲၤတၢ်ဒီးကစၢ်ယွၤသ့ၣ်တဖၣ်လီၤ. ပမ့ၢ်ကွၢ်ဝဲဒၣ်ဖဲ လံာ်စီဆှံအပူၤန့ၣ် အိၣ်ဖျါဝဲဒၣ်ဖဲ ပကထံၣ်ဘၣ်ဝဲဒၣ် 1 ပ့းတရူး အဆၢဖးဒိၣ် 1 အဆၢဖိ 3 န့ၣ်တဲလဲၣ်, ယွၤပကစၢ်ယ့ၣ်ၡူးခရံာ်အပၢ် မ်အဘၣ်တၢ်ဆိၣ်ဂ့ၤတက့ၢ်. အဝဲဒၣ်ဒ်အတၢ်သးကညီၤဒိၣ်အသိး, မၤလိာ်ထီၣ်ကဒီးပှၤလၢတၢ်မုၢ်လၢ်အမူအပူၤ လၢယ့ၣ်ၡူးခရံာ်အတၢ်ဂဲၤဆၢထၢၣ်က့ၤလၢတၢ်သံအဃိ. တနံၤညါအံၤ ခီဖျိလၢခရံာ် ဂဲၤဆၢထၢၣ်က့ၤလၢတၢ်သံအဃိ ပတၢ်မုၢ်လၢ်တဟါမးနီတဘျီဘၣ်. ကွၢ်ကဒီးဖဲယံးရမံယၤ 29 အဆၢဖိ 11, အအံၤမ့ၢ်ဝဲဒၣ်တၢ်တခါလၢကစၢ်ယွၤအကလုၢ်ကထါအၢၣ်လီၤတၢ်ဒီးပဝဲသ့ၣ်တဖၣ် လၢအလီၤတံၢ်န့ၣ်အံၤတအိၣ်ဘၣ်. အဃိတနံၤညါအံၤ နအၢၣ်လီၤတၢ် ပှၤကညီအတၢ်အၢၣ်လီၤလၢကဒံကဒါန့ၣ် တနံၤညါအံၤဟးဂီၤသ့လီၤ. မ့မ့ၢ်ကစၢ်ယွၤအတၢ်အၢၣ်လီၤဖဲတဲဒၣ်လဲၣ်, အဂ့ၢ်ဒ်အံၤ, ယသ့ၣ်ညါ တၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး ဘၣ်ဃးဒီးတၢ်အၢတမ့ၢ်ဘၣ်. ဒ်သိးယကဟ့ၣ်သုကတၢၢ် အိၣ်ဒီးတၢ်မုၢ်လၢ်လီၤ. တၢ်ခါပျီပသ့ၣ်နီၤ, ကတၢၢ် အိၣ်ဒီးတၢ်မုၢ်လၢ်လီၤ. အခီပညီန့ၣ်တမ့ၢ် hopeless ဘၣ်. တၢ်လၢကစၢ်ယွၤအဖိန့ၣ် hopeless တအိၣ်ဘၣ်. အိၣ်ဒၣ် living hope တၢ်မုၢ်လၢ်မူလၢပဝဲသ့ၣ်တဖၣ်ပဂီၢ်လီၤ. တဲဒၣ်လၢကီၢ် Japan န့ၣ် ကိးဝဲတဖျၢၣ် အန့ၣ်ကိးဒၣ်လၢ ပှၤလဲၤမၤသံလီၤပှၤသးအကိး, အါတက့ၢ်ပှၤတၢ်ဖံးတၢ်မၤမ့ၢ်တဘၣ်လီၤဘၣ်စး, အါတက့ၢ်တၢ်ဆီၣ်သနံးမ့ၢ်အါအဝဲသ့ၣ် လဲၤလၢပှၢ်တပျၢ်န့ၣ်အပူၤ, ဒီးသ့ၣ်လဲၤဆၢသံလီၤအသးလီၤ. တနံၤညါအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်လၢကီၢ် Japan န့ၣ် ဘါဝဲဒၣ်မုၢ်, တၢ်လၢမုၢ်န့ၣ် မၤစၢၤနၤကသ့ဧါ, မုၢ်တၢ်မးန့ၣ် ဘၣ်လီၤနုာ်ဒံးန့ၣ်, မ့မ့ၢ်ပကစၢ်ယွၤဒ်န့ၣ်တလိၣ် ပဝဲသ့ၣ်တဖၣ် ပဆၢသံလီၤပသးဘူး လၢပဝဲဂီၢ်အဝဲသံ, ဒီးအဝဲဒၣ် ဂဲၤဆၢထၢၣ်သမူထီၣ်က့ၤအဃိန့ၣ် ပမ့ၢ်အဃိ စီၤပီလူးတဲ ပစံၣ်တဲၤတဲလီၤတၢ်အခံန့ၣ် ခီဖျိလၢခရံာ်ဂဲၤဆၢထၢၣ်သမူထီၣ်က့ၤအဃိ တၢ်ခဲလၢာ်အိၣ်ဒီးအလၤကပီၤန့ၣ်လီၤ. အဃိတနံၤအံၤ လံာ်စီဆှံ 1 ကရံၣ်သူး 15 ဖဲန့ၣ်မ့ၢ်ကွၢ်ဝဲဒၣ် ဒီးအိၣ်ဒၣ်ယဖးပျးဒၣ်သုလံာ်စီဆှံန့ၣ် ဒီးကစၢ်ယွၤအတၢ်အၢၣ်လီၤအိၣ်ဒၣ်လၢလံာ်စီဆှံအပူၤန့ၣ် တနံၤအံၤန့ၣ် တဖးလံာ်စီဆှံ နလဲၤတဲတၢ်မနုၤအဂ့ၢ်လဲၣ်. နတဲတၢ်လၢအချၢဒ်သ့မးန့ၣ် ဘၣ်ကမၣ်တမ့ၢ်ဒၣ် တၢ်ကတိၤအမူန့ၣ် ဖဲမ့ၢ်ကွၢ်ဒၣ် 1 ကရံၣ်သူး 15 န့ၣ် တၢ်ကတိၤတခါအံၤ အဝဲဟ့ၣ်ပလီၢ်ပှၤတဲဒၣ်လဲၣ် ပမ့ၢ်မုၢ်လၢ်တၢ်လၢခရံာ်အပူၤထဲတၢ်မူအအံၤတဃၣ်အိၣ်ဒီး ပဘၣ်တၢ်ဖှီၣ်ဒိၣ်န့ၢ်ပှၤခဲလၢာ်တက့ၢ်လီၤ. ကစၢ်ခရံာ်လၢပနာ်အီၤန့ၣ် နမ့ၢ်နာ်လီၤလၢမၤစၢၤနၤသ့ဒၣ်လီၤလၢဟီၣ်ခိၣ်ချ့တဃၣ်လီၤန့ၣ် ဟီၣ်ခိၣ်ချၢနၤန့ၣ် နဖှီၣ်ကတၢၢ်လီၤ. အဂ့ၢ်ဒ်လဲၣ် အဝဲဒၣ်မ့ၢ်ကစၢ်တဂၤလၢ မၤစၢၤနၤသ့ခဲအံၤတဃၣ် ဒီးခဲကိာ်တဃၣ်အဂီၢ်စ့ၢ်ကီးလၢလၢပှဲၤပှဲၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ဖဲနစုကတၢၢ်ခီၣ်ကတၢၢ်န့ၣ် ကစၢ်ယွၤ မ့ၢ်ကစၢ်တဂၤလၢအသးအိၣ်နၤလီၤ. ဖဲအပၢ်သံအခါန့ၣ် အမိၢ်န့ၣ်ထီဘိက့ၤတဲဝဲဒၣ် တၢ်ဖိအဂၤ 10 အံၤ မ့ၢ်သးကဘၣ်လုၢ်ဒုးဒိၣ်ထီၣ်ဒ်လဲၣ်. ဖဲန့ၣ်အခါန့ၣ် အစံးကတၢၢ်န့ၣ် တၢ်ယါမၤယိာ်ဒံးတၢ်ဃီတီလီၤန့ၣ် ယဖျးအိၣ်ဒံးလွံၢ်ဂၤဒံး နကထီၣ်ကၠိတမ့ၢ်ကညီလၢၤဘၣ်. ဖဲန့ၣ်အမိၢ်န့ၣ်တဲဒၣ် ဒီးနၤသးမံတန့ၢ် သးဆိကမိၣ်ကစၢ်ယွၤဧၢ, အိၣ်တ့ၢ်ဖိအဂၤ 10 အပၢ်သံခါအိၣ် 53 နံၣ်လီၤ. အသးစၢ်စၢ်ဖိလီၤ. ဆိန့ၣ် အဝဲဒၣ်ဆိကမိၣ်ဒၣ်ဒီးနၤသးမံတန့ၢ် မ့ၢ်ဘၣ်မၤဒ်လဲၣ် ဖိအဂၤ 10 အဒိၣ်သၢဂၤဒ်ဘၣ်ပာ်တ့ၢ်အီၤလၢလၢၢ်ဒိၣ်လီၤ ဘၣ်လဲၤဖျိထီၣ်တီၢ် 10 လံ. မ့ၢ်အိၣ်တ့ၢ်အဂၤနွံဂၤဒံး ဘၣ်လဲၤပာ်လၢမတၤဟံၣ်လဲၣ်. ယဆိကမိၣ်ဘၣ် ယဆိကမိၣ် ယမိၢ်အတၢ်ဆိကမိၣ်ဘၣ်, ဘၣ်မနုၤဒ်ပှၤကညီတဂၤအသိးန့ၣ် နခိၣ်နူာ်ဖိအိၣ်ဒၣ် 16 ပတီၢ်, နဆိကမိၣ်နဖိအဂၤ 10 ဂ့ၤ နခိၣ်နူာ်ဟးဂီၤသ့, ဘၣ်ဆၣ် အဝဲဒၣ်တဲပၠးက့ၤပှၤလၢလီၢ်ခံလီၤ. သးဆိကမိၣ် သးကပာ်တ့ၢ်တနီၤ, ဒီးသးကက့ၤကိးလၢဟီၣ်ကတၢၢ်, စိဒီးထီဘိတၢ်လၢအဝဲဒုးသ့ၣ်နီၣ်ထီၣ်က့ၤပှၤ ဘၣ်က့ၤကိး, လီၤဆီဒၣ်တၢ်အဲၣ်လီၤလးသ့ၣ်ဒုးပာ်အီၤဆိတန့ၢ်လၢၤဘၣ်. ဘၣ်က့ၤကိးလၢဟီၣ်ကတၢၢ်ဒီးသးပာ်ဟ့ၣ်အီၤသးစံာ်ဖိအိၣ်ဒံးခံအကါန့ၣ် ဖဲန့ၣ်ခါန့ၣ် ဖဲန့ၣ်န့ၣ် သးကက့ၤတဲမၢ ယက့ၤကဲစယ့ငါ, ယဆိကမိၣ်မ့ၢ်လၢယမိၢ်တၢ်ရဲၣ်တၢ်ကျဲၤလီၤဒုး, အက့ဒ် ယကဲဆဲတဘၣ်ဖံတဂ့ၤ, ယကကဲစယ့ငါ ယဘုၣ်ဒီးမ့ၢ်ထံကဒိၣ်လၢာ်လံအတဲပာ်, စိဒီးတၢ်လၢပမိၢ်ပပၢ်န့ၣ် ဆိကမိၣ်တၢ်လၢပဂီၢ်ထီဘိလီၤ. ဘၣ်ဆၣ်တနံၤအံၤယမိၢ်လၢအအဲၣ်ယၤဒၣ်လဲာ် အဝဲဒၣ်ဟ့ၣ်ယၤကန့ၢ်ဒၣ်စယ့ငါလီၤ. စယ့ငါဒီးမးန့ၣ် တနံၤညါအံၤ ကစၢ်ယွၤ စးထီၣ်ဖဲန့ၣ် အဝဲက့ၤဟ့ၣ်စံာ်ပျီလၢအပျုၢ်သ့ၣ်တဖၣ်ခဲလၢာ် အိၣ်တသးလီလၢၤဘၣ် ယဖိသ့ၣ်တဖၣ် ကစၢ်ယွၤကကျဲၤန့ၢ်အီၤတၢ်, ဒီးပဝဲသ့ၣ်တဖၣ်တုၤခဲအံၤထံၣ် ဒီပုၢ်ဝဲၢ်ဂၤ 10 န့ၣ် လၢယွၤအတၢ်ဖံးတၢ်မၤအပူၤ လၢလီၢ်ကျဲသနၢၣ်ဒၣ်ဝဲ ပထံၣ်ဘၣ်ဝဲဒၣ် ပဘၣ်ဘျုးဒိၣ်မးလၢကစၢ်ယွၤ လၢအရဲၣ်ကျဲၤတၢ်လီၤ. အဃိတနံၤအံၤပဝဲသ့ၣ်တဖၣ်ပအိၣ်ဒီး တၢ်ကီတၢ်ခဲ တုၤပစုကတၢၢ်ခီၣ်ကတၢၢ် ဆိကမိၣ်တသ့ ဆိကမိၣ်တဘၣ်လၢန့ၣ်သ့ၣ်နီၣ် ကယဲၢ်နတၢ်ဘၣ်ယိၣ်ဘၣ်ဘီန့ၣ် ပှၤသးအိၣ်နၤ အိၣ်ဝဲဒၣ်တဂၤလၢမ့ၢ်ဒၣ်ကစၢ်ယွၤ အဝဲဒၣ်ကွၢ်လီၤနၤတမံဘၣ်, နဲဒၣ်တမံလီၤ, အဝဲဒၣ်တမံဘၣ်. အဃိန့ၣ် မၤကတနံၤ ယထံၣ်ယဖိခံဂၤမံဒီးယဝံၢ်ကသ့အီၤမူနီၢ် ယကွၢ်ဒီထီကံလီၤ ယဒီဃာ်မ့ၢ်မးယဘၣ်တဲတၢ်ဃာ်မံဆံးတထံၣ်အဃိန့ၣ်, ဘၣ်ဆၣ်ယထံၣ်တၢ်ဃာ် အိၣ်လၢ အဝဲသ့ၣ်အကပၤတဘ့ၣ်အသွံၣ်ကၢတဘ့ၣ်အသွံၣ်ကၢ, စီၤယကွၢ်အဝဲသ့ၣ်တဝးဘၣ် ယသ့ၣ်ညါလံ ကဘၣ်မ့ၢ်ဒၣ် ကစၢ်ယွၤကဘၣ်ကွၢ်ပတၢ်အိၣ်မူ, အအံၤမ့ၢ်တၢ်လၢအလၢထီၣ်ပှဲၤထီၣ်န့ၣ်လီၤ. တၢ်ဂ့ၢ်သၢခါတခါဒီးကတၢၢ်တခါ မ့ၢ်ဝဲဒၣ် အဝဲတညိကွံာ်အဖိလၢအပီၢ်ယၢ်လီၤအသးနီတဘျီဘၣ်. အအံၤမ့ၢ်တၢ်အရ့ဒိၣ်ဒိၣ်မးလီၤ. ပမ့ၢ်ကွၢ်ဖဲလူၤကၣ်အဆၢဖးဒိၣ် 15, အဆၢဖိ 11 ပှၤကိးဂၤဒဲးအိၣ်ဒီးတၢ်ဂံၢ်စၢ်ဘါစၢ် မၤကမၣ်တၢ်ဂၤမျိုးဂၤမျိုးလီၤ. အမၤခးတမၤကမၣ်နီတဘျီလၢၤဘၣ် မတၤဘၣ်တဲတဘူၣ် ယဲဒၣ်ဟံးတဲတဘူၣ်အီၤ, ကစၢ်ယွၤဧၢ နမ့ၢ်ပှၤတဂၤလၢအဲၣ်ယၤထီဘိလီၤအဃိသတးန့ၣ် ခးတနံၤဒီးဆူညါန့ၣ် ယတမၤကမၣ်လၢနၤနီတဘျီဘၣ် မတၤမၤတဲတဘူၣ်ဘၣ်. အဃိန့ၣ် ပကမၤကမၣ်ကစၢ်ယွၤလၢတၢ်စံးတၢ်ကတိၤအိၣ် လၢတၢ်အိၣ်မူသကဲးပှၤအဃိလီၤ. ဘၣ်ဆၣ်ဖဲပကထံၣ်ဘၣ်ဒၣ် လူၤကၣ် 15 အဆၢဖိ 11 ဒီးဆူညါန့ၣ် ပကထံၣ်ဘၣ်ဒၣ်အဖိခွါ တဲဒၣ်ဒ်လဲၣ်, ဖံဖိသဒါန့ၣ်တဲဒၣ်, ယကဂဲၤဆၢထၢၣ်, ဒီးယကက့ၤဆူယပၢ်အအိၣ်, ဒီးယကစံးဘၣ်အီၤ ပၢ်ဧၢ, ယမၤကမၣ်ဘၣ်လံ, မူခိၣ်ဒီးလၢနမဲာ်ညါလံ. ပှၤကိးယၤလၢနဖိခွါ ယတဂ့ၤတဘၣ်လၢၤဘၣ်. အဝဲသ့ၣ်ညါလီၤသး အတဂ့ၤတကြၢးဒီးဖိခွါလၢအပၢ်ကကိးအီၤဘၣ်. ဘၣ်ဆၣ်တၢ်လီၤဆီတခါလၢ ယကဂဲၤဆၢထၢၣ်က့ၤ, အခီပညီန့ၣ် တနံၤအံၤန့ၣ် ယကက့ၤ, ယကက့ၤဆူယပၢ်အအိၣ်, တမ့ၢ်ဒ်ပှၤလၢအကက့ၤဃ့တၢ်န့ၢ်သါဒ်မဲာ်ညါတဂၤ, ဒီးကဟးဃုအီၤဒီးဟီၣ်ခိၣ်တၢ်မုာ်ဘၣ်. ယကက့ၤလၢတၢ်မနုၤလဲၣ်, ယတကြၢးဒၣ်လဲာ်ဒီးနတၢ်အဲၣ်လၢၤဘၣ်. ဘၣ်ဆၣ်ဒုးအိၣ်ယၤ ဖဲနမၢယၤ ဒ်နကုၢ်တဂၤအသိး, ယကမ့ၢ်ပှၤတဂၤလၢဟဲက့ၤလီၤ. အဃိန့ၣ် ပထံၣ်ဘၣ်တုၤတၢ်ပီၢ်ယၢ်လီၤသးအတၢ်အိၣ်မူန့ၣ်, ပထံၣ်ဘၣ်လၢ မ့ၢ်တၢ်တခါလၢကစၢ်ယွၤဘၣ်သးဒိၣ်မးအဃိ ကစၢ်ခရံာ်တဲ ယဟဲလၢဟီၣ်ခိၣ်ချၢန့ၣ်, ယဟဲဃုတၢ်လၢအလီၤမၢ်သ့ၣ်တဖၣ်လီၤ. ဟဲဃုဝဲဒၣ်သိအလီၤမၢ်, တၢ်လၢသိန့ၣ် သ့ၣ်ညါလီၤသးလၢအကျဲကမၣ် ဘၣ်ဆၣ်အဝဲသ့ၣ်ဟဲက့ၤတသ့ဘၣ်. အဃိကစၢ်ဘၣ်ဟဲဃုအီၤန့ၣ်လီၤ. စ့လီၤမၢ်, စ့ဒ်ဝဲဒၣ်လီၤတဲာ်လီၤတဲာ်ကအိၣ်ဖဲန့ၣ်လီၤ. ဘၣ်ဆၣ် မ့မ့ၢ်မုၣ်ကနီၤဒ်ပှၤအံၣ်စရ့လးမုၣ်တဂၤ အဝဲသ့ၣ်တဖၣ် အစ့မ့ၢ်လီၤမၢ် အဝဲသ့ၣ်အဘ့ၣ်မ့ၢ်ပှဲၤဒီးအဘ့ၣ် 10 မးဘီဝဲဖျီသးသ့န့ၣ် ပဖးဘၣ်ဝဲဒၣ် အဝဲသ့ၣ်စ့ဖိလၢအမၤန့ၣ် တဘ့ၣ်တဘ့ၣ်န့ၣ် တုၤဃာ်လၢအခိၣ်, တုၤတုၤတုၤဃာ်လၢအခိၣ် မ့ၢ်ပှဲၤဒီးအဘ့ၣ် 10 န့ၣ် ဖျီသးသ့လံ. စီၤမ့ၢ်လီၤမၢ်တဘ့ၣ်စ့ၢ်ဘၣ်မလဲၣ် အဝဲသ့ၣ်ဃုလီၤ. နဘၣ်ဃုလီၤ သၢခါတခါဒ်မ့ၢ်ဒၣ်ဖိသဒါလၢအလီၤမၢ် အအံၤခါဒ်ဟဲက့ၤသ့. အဃိတနံၤအံၤန့ၣ် ပဝဲသ့ၣ်တဖၣ်ဟဲက့ၤလၢကစၢ်ယွၤအအိၣ် တစဲးခံဘၣ်တနံၤအံၤနဂီၢ် မ့ၢ်တၢ်ဆၢကတီၢ်အဂ့ၤကတၢၢ်လီၤ. ကစၢ်ယွၤန့ၣ် ဝံသးစူၤပှၤ, ဒီးပဝဲသ့ၣ်တဖၣ်ပအိၣ်ဒီးပဖိလၢနီၢ်သးတနီၤ, ယဖိ, ပဖိအိၣ်တဂၤ အဝဲဒၣ်ပထံၣ်ဘၣ်လၢအတၢ်အိၣ်မူန့ၣ် လီၤတူာ်လီၤကာ်အဃိန့ၣ် ပဝဲသ့ၣ်တဖၣ်ပပာ်ဖှိၣ်ထီၣ်ဒီးပစကီလံာ်စီဆှံကၠိ, ဘၣ်ဆၣ်ပစကီလံာ်စီဆှံကၠိ, ဒီးပှၤအံၤလဲၤထီၣ်လံာ်စီဆှံကၠိတကတၢၢ် ထီၣ်ပှၤဝံၤ, ထီၣ်ပှၤဘျီ အန့ၣ်ပမ့ၢ်တဲလၢဖုၣ်ဒီးဘၣ် အိၣ်ကၠိတကတၢၢ်န့ၣ်, အိၣ်ဆိတကတၢၢ်အဃိ ပသးဒ်တမုာ် ဘၣ်ဆၣ် အဝဲဒၣ်ခံ မ့ၢ်အိၣ်တဘျီဘျီဟဲက့ၤမၤယၤလၢ Hi, ယတမၤစၢၤ, မၤယၤတဘျီဘျီ ယတမၤစၢၤ, တၢ် ယဆှၢနၤလၢကျဲအလိၤ မၤနတပိာ်, နဟဲက့ၤမၤယၤ Hi ခံ ယဲယမၤတဘၣ်လၢၤ. So တနံၤညါအံၤပဝဲသ့ၣ်တဖၣ် ပသ့ၣ်ညါန့ၣ် ပှၤအံၤဒုးဂၤညီပျၢ်လဲၣ်, စီၤဘျီဘျီပဝဲပလဲၤပာ်န့ၣ် ဘၣ်ဆၣ်တနံၤညါအံၤကစၢ်ယွၤဒ်မ့ၢ် မ့မ့ၢ်လီၤဒ်သိးယၤယၤဒ်န့ၣ် ပဝဲသ့ၣ်တဖၣ် တနံၤညါအံၤအစံးတပ့ၤဘၣ်, ဘၣ်ဆၣ်ကစၢ်ယွၤ အဝဲဒၣ်တူၢ်လိာ်ဝဲဒၣ် ပှၤလၢအဝဲဒၣ်ပီၢ်ယၢ်လီၤသးကိးဂၤဒဲးလီၤ. အဃိတနံၤညါအံၤကစၢ်ဘၣ်သးလၢပီၢ်ယၢ်လီၤက့ၤသးလၢကစၢ်အမဲာ်ညါ, အဂ့ၢ်ဒ်လဲၣ် အဝဲတသးပ့ၤနီၣ်ပှၤဘၣ်. ပမ့ၢ်ကွၢ်ဖဲ ယၡါယၤ 49 အဆၢဖိ 15, 16 န့ၣ် တဲဒၣ်မိၢ်လၢအဒိးအီအဖိအနုၢ် ဒၣ်လဲာ်မ့ၢ်သးပ့ၤနီၣ်အဖိ ကသးပ့ၤနီၣ်ဝဲဒၣ်လီၤ. မ့မ့ၢ်ယဲလၢယမ့ၢ်သုကစၢ်အံၤန့ၣ် ယတသးပ့ၤနီၣ်သုနီတဘျီ, ယကွဲးနီၣ်သုလၢယစုညါသးအလိၤန့ၣ်လီၤ. အဃိန့ၣ် ကစၢ်ခရံာ်ဟဲလၢဟီၣ်ခိၣ်ချၢလီၤကမၢကမၣ်တခါ, လံာ်စီဆှံတဘ့ၣ်ကွဲးတၢ်, ပမ့ၢ်ကွၢ်ဖဲယိၤဟၣ်အဆၢဖးဒိၣ် 4 န့ၣ်, ၡၤမရံမုၣ်တဂၤအဝၤအိၣ်ယဲၢ်ဆီ, မ့ၢ်ယဲတကလဲၤကတိၤကဲၤဆီတၢ်လဲၣ်. ဘၣ်မနုၤလဲၣ်ဆိုတော့ အဝၤအိၣ်ယဲၢ်ဆီ, ကစၢ်ခရံာ်လဲၤကတိၤတၢ်ဒီးအီၤ, ဒီးကစၢ်ခရံာ်နၢ်ပၢၢ်အီၤကၠၢ်ကၠၢ်နးနးတုၤဒၣ်လဲာ်လၢအဝဲသ့ၣ်ညါက့ၤဝဲဒၣ် ကစၢ်ခရံာ်လၢအမ့ၢ်ဝဲဒၣ်ယွၤအဖိခွါအံၤန့ၣ် မ့ၡံယၤအံၤန့ၣ်, အဝဲဒၣ်တမ့ၢ်ဝဲဒၣ်တၢ်သိၣ်တၢ်သီကစၢ်ဘၣ်. မ့ၢ်ဝဲဒၣ်ကစၢ်တဂၤလၢတၢ်မနုၤလဲၣ်, အဝဲဒၣ်ဒုးနၢ်ပၢၢ်အီၤလၢ ယွၤမ့ၢ်သူၣ်မ့ၢ်သး. အဃိန့ၣ် ပထံၣ်ဘၣ်ဝဲဒၣ်ဖဲဟဲထံၣ်ဒီးကစၢ်ခရံာ်န့ၣ် အတၢ်အိၣ်မူန့ၣ် ဆီတလဲကွံာ်သးတုၤဒၣ်လဲာ်ဟဲဒၢးထံန့ၣ် ပာ်တ့ၢ်ဝဲဒၣ်ထံသပၢၤ, ဒီးလဲၤဃ့ၢ်ဆူသဝီပူၤဒီးလဲၤတဲဘၣ်ဒၣ်လၢအဝဲထံၣ်ဘၣ်ဒီးမ့ၡံယၤန့ၣ်လီၤ. အဃိတနံၤအံၤပှၤလၢအထံၣ်ဒီးကစၢ်ယွၤ မ့ၢ်ပှၤသ့ၣ်တဖၣ်လၢအဆီတလဲ, မ့ၢ်ပှၤသ့ၣ်တဖၣ်လၢအပီၢ်ယၢ်လီၤက့ၤသး, ဒီးမ့ၢ်ပှၤသ့ၣ်တဖၣ်လၢအတၢ်အိၣ်မူန့ၣ် changes history နီၤ. ခီပညီန့ၣ် ကစၢ်ခရံာ်န့ၣ် ဟဲလီၤလၢကဆီတလဲကွံာ်ပတၢ်စံၣ်စိၤခဲလၢာ်လီၤ. တနံၤအံၤနမ့ၢ်ပှၤဒ်လဲၣ် ကစၢ်ခရံာ်သ့ၣ်ညါဝဲ, ကစၢ်ခရံာ်သ့ၣ်ညါဝဲနဝၤအိၣ်ပှဲၤဆီလဲၣ်, ကစၢ်ခရံာ်သ့ၣ်ညါဝဲနတၢ်ကီတၢ်ခဲအိၣ်ဒ်လဲၣ်. ဘၣ်ဆၣ်တနံၤအံၤကစၢ်ခရံာ်တမ့ၢ်လၢကဟဲပာ်ဒ့ၣ်ပာ်ကနၣ် ပာ်ကမၣ်ပှၤဘၣ်, ဟဲဒီးဆီတလဲကွံာ်ဝဲဒၣ် ပတၢ်စံၣ်စိၤတဲစိၤ လၢမတၤဂ့ၤမတၤဂ့ၤ လၢအပီၢ်ယၢ်လီၤက့ၤအသးန့ၣ် ကဲထီၣ်ယွၤအဖိ န့ၢ်သါတၢ်ခဲလၢာ်သ့ဝဲဒၣ်န့ၣ်လီၤ. အဃိန့ၣ် ဖုသဒါဟဲက့ၤတုၤလၢအပၢ်အိၣ်န့ၣ် တကဲဘၣ်ကုၢ်ဘၣ်, ပၢ်ကွၢ်စိအီၤန့ၣ်, ယဆိကမိၣ်ကစၢ်ယွၤအဝဲဒၣ် အတၢ်မၤဒ်ကအါမနုၤ, ဘၣ်ဆၣ်တနံၤနံၤကကွၢ်ဒၣ်ဝဲ ဖိသ့ၣ်တဖၣ်မတၤကဟဲက့ၤဆူယအိၣ်လဲၣ်, မတၤကဟဲက့ၤလၢတၢ်ပီၢ်ယၢ်လီၤသး ကွၢ်စိဝဲဒၣ်, ဒီးပှၤလၢဟဲက့ၤန့ၣ် အဝဲလဲၤဃ့ၢ်စိဝဲဒၣ်, မ့ၢ်ဖိန့ၣ် နဟဲက့ၤနဟဲက့ၤကဘူၣ်ဧါန့ၣ်, ထံၣ်လၢဖိသဒါအပၢ်န့ၣ် လဲၤဃ့ၢ်စိဝဲဒၣ် လၢအဖိအိၣ်ဒီးဖီၣ်ဃုာ်ဝဲဒၣ်န့ၣ်လီၤ. တနံၤအံၤ ပှၤလၢအဟဲက့ၤလၢတၢ်ပီၢ်ယၢ်လီၤသးကိးဂၤဒဲးန့ၣ် ကဒိးန့ၢ်ယွၤအတၢ်ကဟုကယာ် လၢအတၢ်အိၣ်မူဆူညါ, လဲၤဟံးန့ၢ်ယဖိခွါခီၣ်ဖံး ကဘၣ်လဲၤတၢ်ဆူညါ, လဲၤဟံးန့ၢ်အီၤပသံးဒုးဖျိးလီၤ, လဲၤဟံးန့ၢ်အီၤအီကံ, တနံၤအံၤတၢ်ပီၢ်ယၢ်လီၤက့ၤသးအီၤ ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤ လၢအဝဲဒၣ်ကတူၢ်လိာ်က့ၤပှၤမျးကယၤပှဲၤပှဲၤန့ၣ်လီၤ. အဃိန့ၣ် တနံၤအံၤ တၢ်ကီတၢ်ခဲဒုးအိၣ်လၢသနၢၣ်ကီသနၢၣ်ဒဲးလီၤ. ဘၣ်ဆၣ်တနံၤအံၤလၢတၢ်ကီတၢ်ခဲအံၤအပူၤန့ၣ် ကစၢ်ယွၤအိၣ်ဒီးတၢ်အဲၣ်လီၤလၢမ့ၢ်အဝဲသးအိၣ်ပှၤ တနံၤညါအံၤ ပဝဲသ့ၣ်တဖၣ်လၢပမ့ၢ်ဖိသ့ၣ်တဖၣ်လၢအအိၣ်မူ, ဒီးကစၢ်ယွၤပာ်မူဒံးပှၤ ပကလဲၤသကိးတၢ်လၢကစၢ်ယွၤလၢအလဲၤတၢ်လၢပမဲာ်ညါအံၤ, လၢပကအးလီၤပတၢ်ဝံတၢ်ယိးခဲလၢာ်ခဲဆ့ အဂ့ၢ်ဒ်လဲၣ် အဝဲမ့ၢ်ကစၢ်လၢဝံစၢၤပတၢ်ဝံတၢ်ယိး, ဒ်န့ၣ်အသိး ဖဲပကျဲကတၢၢ်စုကတၢၢ်ခါန့ၣ် ပကဒိးပၢဒိးဆှၢပသးလၢအဝဲဒၣ် အဂ့ၢ်ဒ်လဲၣ် မ့ၢ်ကစၢ်တဂၤလၢအိၣ်ဒီးတၢ်စံးဆၢထီဘိလၢပဂီၢ်န့ၣ်လီၤ. အဒိၣ်ကတၢၢ်ပဝဲသ့ၣ်တဖၣ် ကစၢ်ယွၤ တသးပ့ၤနီၣ်ပှၤ တညိကွံာ်အဖိနီတဘျီ လၢဟဲက့ၤလၢတၢ်ပီၢ်ယၢ်လီၤက့ၤအသးဘၣ်. အဃိန့ၣ် ပဝဲလၢမ့ၢ်ကစၢ်ဖိမုၣ်ဖိခွါလၢအိၣ်လၢကစၢ်အမဲာ်ညါတနံၤညါအံၤ လံာ်စီဆှံသိၣ်လိပှၤ ကယဲၢ် တၢ်ကီ တၢ်ဝံတၢ်ယိး တၢ်လၢပတူၢ်အီၤတန့ၢ်သ့ၣ်တဖၣ်အံၤခဲလၢာ်န့ၣ် တနံၤအံၤကစၢ်ယွၤ အဝဲဒၣ်ဘၣ်ဝဲဒၣ်အသးလၢပကပာ်ထီၣ်လၢအလိၤန့ၣ်လီၤ. ဒီးလံာ်စီဆှံ လၢအဲၣ်ဒိးမၤကတၢၢ်ဒ်န့ၣ် 1 ကရံၣ်သူး အဆၢဒိၣ် 10 အဆၢဖိ 13 ဒီးကမၤကတၢၢ်က့ၤလံာ်စီဆှံတတီၤအံၤန့ၣ်လီၤ. မ့ၢ်ကွၢ်ဖဲ 1 ကရံၣ်သူး အဆၢဖးဒိၣ် 10 အဆၢဖိ 13 န့ၣ် တဲဝဲဒၣ်ဒ်လဲၣ်, တမ့ၢ်ဘၣ်သုဘၣ်တၢ်လ့ပစီ လၢအတဘၣ်ဒံးဘၣ်ပှၤကညီဘၣ်, ဒီးယွၤမၤဝဲအကလုၢ်တီသတးဒီး, တၢ်လ့ပစီလၢအဆူၣ်ကဲၤဆိး, လၢသုဒိးတကဲဘၣ်န့ၣ်, တဒုးဒိးဘၣ်သုဘၣ်. မ့မ့ၢ်လၢတၢ်လ့ပစီအပူၤ, ကမၤထီၣ်ကျဲ, ဒ်သိးသုကပူၤဖျဲးလၢအီၤလီၤ. မ်ယွၤအတၢ်သးအိၣ်ပဝဲသ့ၣ်တဖၣ်အံၤ, ပကပျၢၤဘၣ်အီၤ, ဒီးတနံၤအံၤပကမ့ၢ်ဖိသ့ၣ်တဖၣ် လၢလဲၤသကိးတၢ် လၢတၢ်ဝံတၢ်ယိးဖှံဖှံ, လၢတၢ်အးလီၤသးလၢကစၢ်ယွၤအစုပူၤ, ဒီးပကမၤလိတၢ်လၢအီၤ, အဂ့ၢ်ဒ်လဲၣ် ကစၢ်ယွၤအိၣ်ဒီး တၢ်န့ၢ်သါလၢဖိလၢဟဲက့ၤလၢအအိၣ်ဒီးလဲၤတၢ်ဒီးလၢတၢ်ဆီၣ်လီၤသးကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ.